ဘၣ်ဒိနီၤ ယထံၣ်ဒိၣ်လီၤမဟါန့ၣ်, ပှၤလီၤသးကညီၤတံၢ်ဝဲညီဘၣ်အံၤ, ထံဘၣ်ဒိ ထံအီၣ်တၢ်ဒီဒူၣ်န့ၣ်အံၤ, ထံအီၣ်တၢ်ဒီကဲအံၤ, ဝါ မ့ၢ်ဟဲထီၣ်က့ၤလၢခီဘ့ၣ်ပူၤဒီးအံၤ, ကဲက့ၤလၢကီးခိၣ်ဒီး, လိၣ်ဘၣ်တဲဘၣ်ညါ, ဝါလၢယထံဘၣ်မး သီၣ်တဲဖဲန့ၣ်ဒီး, ကဲကဲ ပကလဲၤနဲၣ်ကၢ်ဒီးကးလၢအဝဲဒီး အကွၢ်ဖဲတဲအီၤညီဝဲ ထံလီၤစံာ်ကၠီအံၤ ထံဘၣ်ဟးဂီၤ, မုၣ်ဖိတအီၣ်ဘၣ်လၢထံဒီး, ကွၢ်ထံအခီအီၣ်ဒၣ်စ့ၢ်ဖိဟဲလီၤဆူဖးန့ၣ်လီၤအံၤ, ဖိတဖုဖးန့ၣ်ဒီးအံၤ လၢလၢခီန့ၣ်ရၣ်ကဒီးယဲ, လၢလၢခီန့ၣ်